ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ်ဒီး ယဟဲလၢတၢ်လီၢ်တတီၤနီၤ တပာ်ဖျါထီၣ်ဘၣ် ဒီးပအိၣ်ဃုာ်စ့ၢ်ကီးဒီး အဝဲဒၣ်သုးက့ခံဘ့ၣ်အခၢၣ်စး လၢပကဟဲဟ့ၣ်လီၤအဒုးဝဲသ့ၣ်တဖၣ်လံာ်ဒၢန့ၣ်လီၤ. လဲၤဆိလၢလံာ်ဒၢတိခိၣ်တဖျၢၣ်တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ Pittsburgh Karen Baptist Church အဝဲအိၣ်ဝဲဒၣ်လၢ Pennsylvania ကီၢ်အမဲရကၤ, မၤစၢၤဝဲဒၣ်သုးက့ခံ ပှၤဘၣ်ကီဘၣ်ခဲ ပှၤဃ့တၢ်ဒုးသ့ၣ်တဖၣ် ဒီးပနၢ်ဟူတၢ်ဒုးဒုးအိၣ်တၢ်လီၢ်ကိးတီၤဒဲးထီၣ်ဃၣ်ဃၣ်လီၤခဲအံၤန့ၣ်, အဃိသတးဒီးတၢ်ဒုးအိၣ်လီၤဒီး ပှၤဘၣ်ကီဘၣ်ခဲအိၣ်လီၤ. အဃိသတးဒီးန့ၣ်ဒီး မၤစၢၤဝဲဒၣ် ပှၤဘၣ်ကီဘၣ်ခဲပှၤဃ့တၢ်ဒုးန့ၣ် 425,000 ပီၢ်လၢစ့ယိၤနီၤ, အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် သုးက့ခံအခၢၣ်စး ယကဟ့ၣ်လီၤဆိ လံာ်ဒၢတဖျၢၣ်အံၤန့ၣ်လီၤ. တကၠိဖိမး ပကမၢကတိၤစံးဘျုးက့ၤတၢ်နီၤ. ကဲ လဲၤကဒါက့ၤလၢသုးက့သၢကဒီး ပကမၤလၢချ့လီၤ. ဆူမဲာ်ညါတဖျၢၣ်န့ၣ် လၢသုးက့သၢ အအံၤန့ၣ် အိၣ်ဝဲဒၣ်လံာ်ဒၢသၢဖျၢၣ်, ခံဖျၢၣ်န့ၣ် လီၤလီၤဆီဆီကဘၣ်လဲၤဝဲဒၣ်ကျဲတဘိ, အံၤဖျၢၣ်အံၤန့ၣ် လီၤလီၤဆီဆီကဘၣ်လဲၤဝဲဒၣ်ကျဲတဘိ. ကဲ လဲၤဆိလၢလံာ်ဒၢတိခိၣ်တဖျၢၣ်တၢ်တဖျၢၣ်အံၤန့ၣ် လၢလါ January 16 သီလံ, ယဟးဃုန့ၢ်အကျဲတဖျိဘၣ်. ဒ်ညီနုၢ်အသိး ယပဒိၣ်ကနဲဖီတဂၤ အဝဲဒၣ်ဟဲထီၣ်လၢထံဆၢကီၢ်ဆၢဘျီဘျီဒီး တခီညါတလီၢ်မၤဖးထီလၢယဟးဃုက့ၤတဘၣ်လၢၤဘၣ်. တနံၤညါအံၤဒီးတူၢ်လိာ်သးဒီးခၢၣ်စးတဂၤလံ. ကဲ ပှၤလၢအမၤစၢၤဝဲဒၣ်တၢ်န့ၣ် ကိးဝဲဒၣ် Grace ကညီလၢထံခရံာ်ဖိတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်န့ၣ် မ့ၢ်ဝဲဒၣ်လၢသရၣ်အဲၣ်ကျၢၤ အိၣ်ဝဲဒၣ်လၢဝ့ၢ် Austin, Minnesota ကီၢ်အမဲရကၤ, မၤစၢၤဝဲဒၣ် သုးက့သၢ ပှၤဘၣ်ကီဘၣ်ခဲပှၤဃ့တၢ်ဒုးသ့ၣ်တဖၣ်န့ၣ် 300,000 ဘးန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤအံၤ အဝဲန့ၣ်လၢပှၤဘၣ်ကီဘၣ်ခဲအဂီၢ်, မ့မ့ၢ်ဆူမဲာ်ညါတဖျၢၣ်န့ၣ် သုးက့သၢက့လီၤ. ပှၤလၢအမၤစၢၤတၢ်န့ၣ် ဖုဖုမီၤဒူဒီးအဖိအလံၤသ့ၣ်တဖၣ် အိၣ်ဝဲဒၣ်လၢ New Bern လၢ North Carolina ကီၢ်အမဲရကၤ, မၤစၢၤဝဲဒၣ်သုးက့သၢ သုးအတၢ်လိၣ်ယကွဲးတၢ်ဂၤလီၤတဲာ်တဖျၢၣ် လၢအဝဲဒၣ်ပဒီပုၢ်ဝဲၢ်သရၣ်တဂၤပာ်ဖျါဝဲဒၣ်, သရၣ်ဝါဖုၣ်ပာ်ဖျါဝဲဒၣ်န့ၣ် မၤစၢၤဝဲဒၣ် 419,040 တၢ်တခါန့ၣ် ကလဲၤဝဲဒၣ်ကျဲလၢအဂၤတဘိ. ဆူမဲာ်ညါအကတၢၢ်တဖျၢၣ် ပှၤလၢအမၤစၢၤတၢ်န့ၣ် မိၢ်အဲၣ်ဖီပၢ်, တံဖိလွဲဒီးပှၤဟံၣ်ဖိဃီဖိ, တံမီၤစၢ်ဒီးပှၤဟံၣ်ဖိဃီဖိ, ကၠီဆီဒံၣ်ဒီးပှၤဟံၣ်ဖိဃီဖိ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ, မၤစၢၤဝဲဒၣ်သုးက့သၢသုးအတၢ်လိၣ်တဖၣ်ဃီ လၢသရၣ်ဝါဖုၣ်ပာ်ဖျါဝဲဒၣ်န့ၣ်လီၤ. ခဲလၢာ်န့ၣ် မၤစၢၤဝဲဒၣ် 800,000 ဘးန့ၣ်လီၤ. လံာ်ဒၢသၢဖျၢၣ်အံၤန့ၣ် တၢ်ခံဖျၢၣ်အံၤ ကလဲၤဝဲဒၣ်လၢကျဲတဘိ, တၢ်ခံဖျၢၣ်အံၤ ကလဲၤဝဲဒၣ်လၢကျဲတဘိ. လံာ်ဒၢသၢဖျၢၣ်အံၤ ပကအးလီၤက့ၤလၢခၢၣ်စးအစုပူၤန့ၣ်လီၤ. အဝဲအံၤဒီးမ့ၢ်ဝဲဒၣ်တၢ်အုၣ်သးတခါ လၢပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ထံၣ်ဘၣ်က့ၤဝဲဒၣ်အလံာ်ဒၢသ့ၣ်တဖၣ်န့ၣ် စးထီၣ်အတၢ်လဲၤကျဲလံ တနီၤနီၤဒီးအတၢ်န့ၣ် တလါခံလါညါလံ ကဆိကမိၣ်ဘၣ်ကွံာ်ဝဲဒၣ်ဒီးပှၤတဂၤမ့ၢ် အလဲၤဟ့ၣ်လီၤန့ၢ်ယၤဝံၤလံဧါ, မ့ၢ်သးတၢ်တနီၤစးဝဲဒၣ်တကူၣ်ဘၣ်နၤဧၢ, တနီၤန့ၣ်ကိးဝဲဒၣ်တကဲဘၣ် စးဝဲဒၣ်က့ၤနၤ, ဒီးယတဲဆၢကဒါက့ၤလၢအမုာ်က့လီၤ ယတဲအီၤမ့ၢ်သးစူၤလီၤ နၤကျဲနသိဒံးဘၣ်ဒီး အါတက့ၢ်လၢနစးက့ၤဒၣ်ဘျီဒီး ယဒိကးန့ၢ်အီၤလံာ်ဒၢ ယတဲအိၣ်ဖဲဒံးလီၤ တလီၤမၢ်ဘၣ်နီၤ ယကးန့ၣ်မး, အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ်က့ၤသုကိးဂၤဒိၣ်မး, ကဲတခါအံၤလၢသုးက့ခံအခၢၣ်စး ပစံးဘျုးတၢ်က့ၤလီၤနီၤ. တၢ်ခရံာ်စမံးမး သုဒိၣ်မးဒီး သ့ၣ်မးသုပှၤကလုာ်ဒီး သုမၤစၢၤဘၣ် ဝဲကီၢ်ပူၤကီၢ်ချၢတဘ့ၣ်ခံဒီး ပှၤဖုၣ်ညါဖိသ့ၣ်တဖၣ်အဃိတၢ်ဒိၣ်မးလီၤ. ခီမ့ၢ်သိး ပန့ၣ်ခဲအံၤန့ၣ် တၢ်ဒုးယၤအီၤန့ၣ် ဒုးဒီး ဆူၣ်ထီၣ်ဆူၣ်ထီၣ်ပူၤလီၤနီၤ, ဆူၣ်ထီၣ်ဆူၣ်ထီၣ်ပှၤဖုၣ်ညါဖိစ့ၢ်ကီးအါထီၣ်ပူၤလီၤ. တၢ်ကစီၣ်ပူၤဝဲန့ၣ် ဒုးတပာ်ဖျါခဲလၢာ်ဘၣ်. ပှၤလၢအပာ်ဖျါက့ၤပာ်ဖျါလီၤ လၢပသုလၢ တၢ်မဲာ်ညါသ့ၣ်တဖၣ်လၢ ဖိလၢ်သ့ၣ်တဖၣ်ဒုးတၢ်ကစီၣ်ပူၤတပာ်ဖျါဘၣ်. ဘၣ်မနုၤအဃိ တၢ်ဒုးန့ၣ် မ့ၢ်ပာ်ဖျါန့ၣ်လၢဟီၣ်ကဝီၤပူၤန့ၣ် ပယီၤန့ၣ်မၤအါထီၣ်တၢ်ဒုးအါဒိၣ်န့ၢ်အဂီၢ်အဃိသတးန့ၣ် ပလဲၤဒၣ်လၢတသ့ပပာ်လၢတၢ်ရဲၣ်တၢ်ကျဲၤ အသးပတၢ်ရဲၣ်တၢ်ကျဲၤဒၣ်ဝဲ အဃိန့ၣ် သုမ့ၢ်တထံၣ်ဘၣ်လၢတၢ်ကစီၣ်ပူၤလၢပှၤဖုၣ်ညါဖိ ဖျါဘၣ်တၢ်ကစီၣ်ပူၤသနာ်က့န့ၣ် သုတၢ်သ့ၣ်ညါအဖီခိၣ် သုမၤစၢၤပှၤဒ်န့ၣ်အဃိ စံးဘျုးသုဒိၣ်မးန့ၣ်လီၤ. အဃိန့ၣ် တမံၤတမံၤတမံၤဂ့ၤန့ၣ် အဝဲ ဒ်သိးစ့တခါန့ၣ် ကဆှၢသုခိၣ်နၢ်ဖိဘၣ်တၢ်အိၣ်ဖျီန့ၣ် အဝဲသ့ၣ်ပစံးဘျုးသုလၢဒ်သိးလၢ အဃိန့ၣ် သုသ့ၣ်ညါလံနီၤ. န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကတိၤတထီဘၣ် ဘၣ်ဆၣ်နာ်က့ဒီး ပနၢ်ပၢၢ်အီၤသ့လီၤ. တၢ်လၢတၢ်ကိၢ်ပူၤနၤမ့ၢ်တဲလိၤနီၤ သုဝဲသ့ၣ်တဖၣ်အိၣ်တၢ်လီၢ်န့ၣ် အဃိသတးဒီးန့ၣ် နမ့ၢ်ဖျါထီၣ်လၢ media ပူၤတလီၢ်လီၢ်တလီၢ်လီၢ် ပယီၤဒၣ် ပကတဲဒ်ဘၣ်နးနၢယံၤနီၤ ဆၢကတီၢ်ခါအံၤဒၣ်နးဒ်ဂ့ၤဘၣ်. အဃိသတးဒီးမ့ၢ်ထံၣ်ဝဲဒၣ်နတၢ်လီၤတူာ်လီၤကာ် မ့ၢ်ထံၣ်ဝဲဒၣ် နတၢ်ဟူးတၢ်ဂဲၤအါထီၣ်အါထီၣ်န့ၣ်ဒီး ပှၤလၢ ကဘၣ်တူၢ်ဝဲဒၣ်တၢ် ဘၣ်နးဘၣ်ဖှီၣ်န့ၣ် ကမ့ၢ်အပှၤတဝီဖိဒီးလီၤ. အဃိသတးတၢ်ကွၢ်စးနီၤ အဃိသတးန့ၣ် ဒ်သိးဒီး ခၢၣ်စးပာ်ဖျါဝဲဒၣ်အသိးလီၤ. တၢ်ဟူးတၢ်ဂဲၤသ့ၣ်တဖၣ်မ့ၢ်အိၣ်ဝဲဒၣ်ထီဘိန့ၣ်လီၤ. ကဲလၢသုးက့သၢအခၢၣ်စးလီၤ. စံးဘျုးဘၣ် ခိၣ်နၢ်မိၢ်ပၢ်သရၣ်သမါလၢလဲၤဘၣ်ပှၤကလုာ်, ဒီးပမၤစၢၤဝဲဒၣ်သုးက့သၢ ကီၢ်ရ့ၣ်ကရ့ၣ်ဆူၣ်, ဒီးပှၤဘၣ်ကီဘၣ်ခဲဖိအဂီၢ် ဒီးလၢသုးတၢ်လိၣ်ဘၣ်တဖၣ်အဂီၢ်, အဃိသတးန့ၣ် တၢ်ဘျုးဒိၣ်မးလီၤ. ဒီးလၢသုးက့သၢတကပၤစ့ၢ်ကီး တၢ်ဒုးတၢ်ယၤစ့ၢ်ကီး အိၣ်ဝဲဒၣ် ပမ့ၢ်တဲလၢထီဘိန့ၣ်သ့စ့ၢ်ကီးလီၤ. တၢ်ဒုးတၢ်ယၤ တၢ်လိၣ်သ့ၣ်တဖၣ်အိၣ်ဝဲ အါမံၤအါတမံၤစ့ၢ်ကီးလီၤ. အဃိသတးန့ၣ်လၢ သုအဲၣ်ဘၣ်ပှၤသုးပာ်ကလုာ်ဒီးသုမၤစၢၤက့ၤ သုးပာ်ကလုာ်အဃိသတးန့ၣ် တၢ်ဘျုးဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် တၢ်ကတိၤ စံးဘျုးစံးဖှိၣ်က့ၤ လၢသုးက့သၢခၢၣ်စးန့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ပသုးက့ကိးဘ့ၣ်ဒဲးတခါန့ၣ်လီၤ အိၣ်ဒီးတၢ်ဟူးတၢ်ဂဲၤ ဒီးပမၤတၢ်ကကန့ၣ် မ့ၢ်တဲလိၤဒီး ဘၣ်မၤလၢတၢ်နၢ်ပၢၢ်နၢ်ပၢၢ်လိာ်သးဒ်နၤနီၤ ဘၣ်ဘျီ မၤပျီတလၢဒီးတသ့ ဖျါတလၢဒီးတဂ့ၤနီၤ ဘၣ်မၤတမၤတပျီတဖျါဘၣ်ဒီး အတနီၤတနၢ်ပၢၢ်ကတၢၢ်ဒီးဘၣ်နီၤ တနၤကတနီၤကနၤလၢပူၤလၢတ့ၢ်လၢကၠီ မ့ၢ်ကလဲၤခီလဲၣ်ဒ်လဲၣ်နီၤ တဲကွၢ်မ့ၢ်ရှဲ နတဲထီၣ်ခဲလၢာ်လီၤဒီး ပဝံတၢ်ဝဲဒၣ်ဖဲန့ၣ်န့ၣ် တၢ်ပှၤထးခိၣ်အဂၤအါနီၤ အဝဲဒၣ်က့ၤတဲကဒီးဝဲဒၣ်ထံၣ်န့ၣ် ကညါန့ၣ် တၢ်ဘံၣ်တၢ်ဘၢတၢ်ခူသူၣ်လီၤမၢ်လၢကၠီနီၤ ကပီၤမီၢ်က့ၤဖျါထီၣ်ဝဲဒၣ်ခဲလၢာ်ခဲဆ့ အဃိသတးဒီးန့ၣ် လၢဘၣ်လီၤနၢ်ပၢၢ်စၢၤပှၤယ့ၣ်နီၤ လၢတၢ်ဖံးတၢ်မၤအဖီခိၣ်နီၤ တၢ်ဘံၣ်တၢ်ဘၢလိၣ်အနီၢ်ကီၢ်န့ၣ်ဒီး ပကတဲတ့ၢ်မးလၢ တၢ်ဟူးတၢ်ဂဲၤအိၣ်ထီဘိလီၤ. တၢ်ဝဲန့ၣ်မ့ၢ်တၢ်လၢသုသ့ၣ်ညါအီၤအဂ့ၤကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်သုးက့ခံဒီးသုးက့သၢလံဒီးအတၢ်မၤစၢၤ တၢ်ဂီၤမူတကုာ်လၢပကမၤကတၢၢ်ဆိဖဲအံၤလီၤ. တၢ်ဘျုး အလၢဂ့ၤ ဒီပုၢ်ဒီဝဲၢ် တၢ်မူကီးသ့ၣ်တဖၣ် တနံၤညါအံၤ ဟဲထံၣ်လိာ်သးဒီး အဝဲဒၣ်သုးက့တၢ ပှၤဘၣ်မူဘၣ်ဒါတဂၤ အမံၤအသၣ်ဒ်ယသံကွၢ်ဘၣ် ယဆိကမိၣ်သးလၢ ပှၤလၢသ့ၣ်ညါအီၤဒ်ပအိၣ် အဃိသတးန့ၣ်ဒီး လၢတၢ်ဘံၣ်တၢ်ဘၢအဂီၢ်စ့ၢ်ကီးလီၤနီၤ. ကဲ အဝဲဒၣ်လံာ်ဒၢလၢယဟဲကၠီၤဃုာ်အိၣ်ဝဲဒၣ်ဖဲဖဲအံၤတဖျၢၣ် လံာ်ဒၢတဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် Pittsburgh Karen Baptist Church အဝဲဒၣ်အိၣ်ဝဲဒၣ် state န့ၣ်လၢ Pennsylvania ကီၢ်အမဲရကၤ အဝဲမၤစၢၤဝဲဒၣ်သုးက့တၢ ပှၤဘၣ်ကီဘၣ်ခဲ ပှၤဃ့တၢ်ဒုးသ့ၣ်တဖၣ်န့ၣ် 4500 ပီၢ် 4500 ပီၢ် အိၣ်ဝဲဒၣ်လၢ လံာ်ဒၢတဖျၢၣ်အံၤအပူၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပတဲထီတထီလီၤ ပတဲအါတအါလီၤ ပကဟ့ၣ်လီၤက့ၤလၢခၢၣ်စး လၢသုးက့တၢ အခၢၣ်စးအထံပူၤ ဒ်သိးလၢလံာ်ဒၢတဖျၢၣ်အံၤ ကစးထီၣ်က့ၤဝဲဒၣ်အတၢ်လဲၤ ဆူပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်န့ၣ်လီၤ. ကဲ အဝဲဒၣ် မ့ၢ်ဒၣ်လၢခၢၣ်စးကတိၤစံးဘျုးတၢ်တကဲးန့ၣ်လီၤ. တၢ်ဘျုးလၢထံဖိကီၢ်ဖိလၢကီၢ်ပူၤကီၢ်ချၢသ့ၣ်တဖၣ်လၢ တိစၢၤမၤစၢၤလၢဘၣ်ကီဘၣ်ခဲဖိသ့ၣ်တဖၣ်ဒီး အိၣ်ထီၣ်ဘၣ်မူတုၤလီၤလံ, ဒီးလၢ တၢ်ဘျုးဒိၣ်မးလီၤ. လၢပှဲၤတၢ်အိၣ်ဆူၣ်အိၣ်ချ့ ပဒုၣ်ပဒါမၤလၢအကဲကိးဒံကိးဒဲး တၢ်ဘျုး မ့ၢ် အဝဲန့ၣ် မ့ၢ်ဝဲဒၣ် ခၢၣ်စး အတၢ်ကတိၤစံးဘျုးလီၤ. ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ် လၢအဲၣ်ဘၣ် ပှၤဘၣ်ကီဘၣ်ခဲ တနီၤနီၤန့ၣ်ဒီး ဆှၢအီၤလံဒီးလၢ အဝဲဒၣ်လၢသိၣ်ဒူသ့ၣ်တဖၣ်အဂီၢ် တနီၤနီၤဒီးလၢတၢ်ဖံးတၢ်သၣ်အဂီၢ် ကလုာ်ကလုာ်လီၤ. အဃိသတးဒီး မ့ၢ်တၢ်တခါအံၤ လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ်လီၤ. မၤကတၢၢ်က့ၤတၢ်ဂီၤမူတဖုညါခဲအံၤလီၤ. တၢ်ဘျုး